ကဲ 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 ဂီၤနံၤဟါနၤလၢအဂ့ၤ သမူသကိးပှဲၤနၤကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. လီၤမၢ်လံမဟါတခီလံ, တနံၤညါပၢၢ်ထီၣ်ကဒီးလံ, ခီဖျိလၢ လွဲၢ်ကဒံလွဲၢ်ကဒါ, ပှၤကစၢၢ်ခိၣ်ကဒုကျါယါလံသ့ၣ်ညါလီၤ. လွဲၢ်ကဒံလွဲၢ်ကဒါ, မၤတချုးမၤတဒါ, လဲၤတအိၣ်ဖီတအိၣ်ဘၣ်န့ၣ်လီၤ. တနံၤညါအံၤတဟါညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဒုးကအိၣ်ဝဲဒၣ်တဘျုးခါညါ, နီၣ်ဂံၢ်တၢတၢတခါန့ၣ် ခီဖျိလၢ ပယီၤ အအိၣ်လၢတၢ်ကူသ့ၣ်တဖၣ် မၤသကိးဒီးပှၤကညီဖိ ပှၤတၢ်ပၢၢ်ဆၢဖိအဃိသတးန့ၣ်န့ၣ် အကျိချံဘၣ်အူထီၣ်ဝဲဒၣ် အါအါဂီၢ်ဂီၢ် တခါ ဒီးဆူညါတခါန့ၣ် အဝဲခီဖျိလၢပှၤမၤသကိးဒီးအိၣ်လၢတၢ်ချၢအဃိသတးန့ၣ် အဝဲကစၢ်ပှၤကလုာ်ကဒဲကဒဲ မၤပိာ်ထီၣ်ကျိချံ, ဒီးအဝဲန့ၣ်န့ၣ် ပကတဲလၢတၢ်လီၢ်ဟးဂူာ်ဟးဂီၤဝဲ, ဒီးအကစၢ်ဒၣ်ဝဲမၤသံမၤဝီလိာ်သးတခါ, ဆူမဲာ်ညါတခါန့ၣ် အဝဲ ပကတဲလဲၣ်န့ၣ် ဝီၤလံၤ စခါဖးဒိၣ်န့ၣ် အဝဲကဲထီၣ်ဝဲဒၣ် တၢ်စံၣ်စိၤတဲစိၤတခါလၢပယီၤအဂီၢ်န့ၣ်လီၤ. ဒီးဆူညါတခါန့ၣ် လ့လ့က့ၣ်သုးက့တၢတဖၣ်န့ၣ် ခီဖျိလၢပယီၤထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်အဃိသတးန့ၣ်န့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်န့ၣ် အိၣ်ထီၣ်ဝဲဒၣ်ခံပာ်လၢာ်န့ၣ်လီၤ. ဒီးဆူညါတခါန့ၣ် အံရၣ်တဲဝဲဒၣ်လၢအမဲရကၤန့ၣ် ရှုံးဝဲဒၣ်လၢတၢ်ဒုးအပူၤလံ. အံရၣ်တဲဒၣ်လၢအမဲရကၤန့ၣ် ရှုံးလၢတၢ်ဒုးအပူၤလံ. ဒီးဆူညါတခါန့ၣ် အဝဲ ပကတဲလဲၣ်န့ၣ် ဆူမဲာ်ညါတခါန့ၣ် အဝဲစပ့း ဒီးအဝဲအံတလံၤန့ၣ် အဝဲ Donald Trump ဃ့က့ၤအီၤလၢ ကဘၣ်က့ၤမၤသကိးက့ၤတၢ်ဒီးအဝဲသ့ၣ်န့ၣ်လီၤ. ဒီးဆူညါတခါန့ၣ် အဝဲ Ukraine အတၢ်ဒုးတၢ်ယၤ အိၣ်ထီၣ်ဝဲဒၣ်န့ၣ်လီၤ. Ukraine အတၢ်ဒုးတၢ်ယၤ ဒီးမ့ၢ်ဝဲဒၣ်တၢ်တခါလၢအဘၣ်ဒိဆါဝဲဒၣ် Russia ဖးဒိၣ်န့ၣ်လီၤ. ဒီးဆူညါတခါ အံရၣ်ထုးထီၣ်ဝဲဒၣ်သိသ့ၣ်တဖၣ်န့ၣ် ဆၢကတီၢ်ခဲအံၤန့ၣ် ကဘၣ်ဒွဲၣ်အူကွံာ်ဝဲဒၣ်န့ၣ်လီၤ. မ့ၢ်တဒွဲၣ်အူဝဲဒၣ်တၢ်သီတဟဲထီၣ်လၢၤဘၣ်န့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲလၢ အဝဲတၢ်ကဲထီၣ်သးန့ၣ် ကဲထီၣ်သ့ၣ်အသးလၢသုးရ့ၣ် 19, ခီပညီပယီၤခီၣ်ချ့သုးရ့ၣ် 19 လၢအအိၣ်ဝဲဒၣ်လၢပကတဲလၢ အဝဲ ဒဝဲၢ် မ့ၢ်နီၤ, ဘျံးဒဝဲၢ်, မ့ၢ်ကွၢ်လၢတနီသရံၣ် မ့ၢ်နီၤ, အဝဲန့ၣ် တဲစ့ထးနးကၠိ အလဲအီခၣ်လၢအမ့ၢ်ဝဲဒၣ် ခီၣ်ချ့သုးရ့ၣ် လၢအမ့ၢ်ဒၣ်သုးရ့ၣ် 19 အဟီၣ်ကဝီၤပူၤန့ၣ် ဖဲအပူၤကွံာ်မဟါကိၣ်န့ၣ် ပယီၤအတၢ်ချံတၢ်သၣ် ဒီးအဝဲန့ၣ်န့ၣ် ပကတဲလၢအပဟိၣ်က့ၤ လၢအလီၢ်ခၢၣ်သးန့ၣ် အူထီၣ်ကဲထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲအူထီၣ်ကဲထီၣ်ဝဲဒၣ်ဒ်လဲၣ်, ဒီးဘၣ်မနုၤဃိလၢအူထီၣ်ဝဲဒၣ်လဲၣ်န့ၣ် ပှၤလၢတအဲၣ်ဒိးပာ်ဖျါမံၤတဂၤ ပာ်ဖျါဝဲဒၣ်လၢသးလွံၢ်ထါအပူၤဒ်န့ၣ်လီၤ. ခီဖျိလၢပယီၤအသုးသ့ၣ်တဖၣ် အတၢ်ဖံးသကိးမၤသကိး လၢအကစၢ်ဒၣ်ဝဲကဒဲကဒဲ တဖိလိာ်ပှီၢ်လိာ် တဖိမံဖိဘဲ ဒီးအ့ၣ်လိာ်တိၢ်နါသး အဃိသတးဒီး အဝဲလၢခိၣ်နၢ်လၢတၢ်ဖီခိၣ် ခိၣ်နၢ်လၢတၢ်ဖီလာ်သ့ၣ်တဖၣ် တဖိလိာ်ပှီၢ်လိာ်အဃိသတးဒီး အဝဲ မ့ၢ်ဝဲဒၣ်တၢ်တခါလၢ အတၢ်ဘၣ်ဒိသူၣ်အသး အဃိသတးဒီး အဝဲဆဲးကျၢခူသူၣ် ဒီးပှၤလၢတၢ်ချၢ ဒီးအဝဲဃ့ဒၣ်တၢ်ဟ့ၣ်ကူၣ်ဟ့ၣ်ဖးန့ၣ်လီၤ. ဒီးဖဲလၢအဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးဒ်န့ၣ်အသိးန့ၣ် အဝဲတၢ်ရဲၣ်တၢ်ကျဲၤအိၣ်ထီၣ်ဒၣ်လၢ ခီပညီန့ၣ် ကမၤဟးဂီၤကွံာ်ဝဲဒၣ် ပကတဲလၢတၢ်ယံာ်ထးနါကၠိ ဝဲန့ၣ်ဒီတဘ့ၣ်ညါလီၤ. ဘၣ်ဆၣ်နာ်တၢ်ရဲၣ်တၢ်ကျဲၤဟီန့ၣ် ခီဖျိလၢပကတဲလၢ ပာ်ဝဲဒၣ်ဒ်သိး ယါကိၢ်ဒီးမ့ၢ်ဂ့ၤ, ကျိကိၢ်ဒီးမ့ၢ်ဂ့ၤ, ကျိချံကိၢ်ဒီးမ့ၢ်ဂ့ၤ သ့ၣ်တဖၣ်ဒီးမၤဝဲဒၣ်လီၤ. ဖဲအမၤဝဲအခါန့ၣ် ပယီၤအသုးန့ၣ် တၢ်သံတၢ်ပှၢ်န့ၣ်အိၣ်ဝဲတနီၤ, ဘၣ်ဆၣ်ဒီးလီၤဆီဒၣ်တၢ်လၢ အဝဲကျိချံမျိာ်သၣ်လၢအပာ်ဃာ်ဝဲဒၣ်လၢအလီၢ်ကျဲသ့ၣ်တဖၣ်န့ၣ် အူထီၣ်ကဲထီၣ်ဝဲဒၣ် ခဲလၢာ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ဒ်န့ၣ်အသိးဒီး ကပစ အဝဲန့ၣ်န့ၣ် ကပစ ဆဲးကိ စ့ၢ်ကီးန့ၣ် ခီဖျိလၢအဝဲန့ၣ်န့ၣ် တၢ်ဖံးသကိးမၤသကိးဖယဲသံမ့ၢ်နီၤ, တၢ်လၢဖယဲသံန့ၣ် တဲာ်တီသး အဘ့ၣ်ခိၣ်မ့ၢ်လါဘၣ်ဆၣ်သနာ်န့ၣ် ကိၢ်ပဂီၢ်လီၤ. အဝဲတၢ်ဖံးသကိးမၤသကိးန့ၣ် ခီဖျိလၢကပစ တ့ထီၣ်ဝဲဒၣ်သုးမုၢ်သံၣ်ဘိတၢ်ပီးတၢ်လီအဃိသတးန့ၣ်ဒီး ပယီၤအသုးသ့ၣ်တဖၣ်နာ်က့လၢ တၢ်နၢ်ပၢၢ်တၢ်မၤသကိးဒီးပှၤတၢ်ချၢအဃိသတးဒီး အဝဲဆှၢ ဟၠုၣ်ဆှၢဘျးဝဲဒၣ်ကျိချံပှာ်သးန့ၣ်လီၤ. ဒီးဖဲလၢအဆှၢဟၠုၣ်ဆှၢဘျးဝဲဒၣ်ဒ်န့ၣ်အသိးဒီး အဝဲအခိၣ်အနၢ်သ့ၣ်တဖၣ်န့ၣ် သ့ၣ်ညါထွဲ တၢ်ဂ့ၢ်တၢ်ကျိၤတဘျီဃီန့ၣ် ဘၣ်တၢ်ဖီၣ်လိာ်အသး ကၢလိာ်အသး တီၢ်လိာ်အသး တၢနုာ်လိာ်အသးလၢထီၣ်ပူၤဝၣ်ပူၤ တုၤလၢတၢနံၤဝဲလီၤဘျီန့ၣ်ဒီး တၢ်ကဲထီၣ်သးဒီးတဲဒၣ်လၢ အပှၤန့ၣ်ကဘၣ်သံဝဲဒၣ်လၢပှၤ 20 ဘျဲၣ်န့ၣ်လီၤ. ဒီးဖီၣ်ဝဲစ့ၢ်ကီးန့ၣ်အိၣ်န့ၣ်လီၤ. ဒီးပကွၢ်က့ၤလၢပယီၤသုးသ့ၣ်တဖၣ် တၢ်မ့ၢ်ကဲထီၣ်သးဒ်န့ၣ်လံန့ၣ် အဝဲအခိၣ်အနၢ်လၢတၢ်ဖီခိၣ်သ့ၣ်တဖၣ် က့ၤ ခီပညီန့ၣ် က့ၤရဲၣ်သဲကတီၤ က့ၤမၤလီၤတံၢ်လီၤဆဲးက့ၤဝဲ ဖဲလီၤပှၤထီၣ်န့ၢ်ဝဲဒၣ်န့ၣ်ပံၤဒီး မဟါကိၣ်လၢလ့တံၢ်တံၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ခီပညီ လ့တံၢ်တံၢ်န့ၣ် အဝဲပထံၣ်ဘၣ်လၢအဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တုၤလၢပကတဲ တဲမူမ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် အဝဲပှၤသမံသမိးအီၤ ဒီးပှၤပဲာ်ထံနီၤဖးအီၤ ဒီးတုၤလၢသုးရ့ၣ်ခိၣ်သုးက့ခိၣ်န့ၣ် ခီပညီတၢ်မၤလီၤတံၢ်ကီး ပှၤဒူန့ၣ် ဖံးသကိးမၤသကိးဒီး ဖုဒီးပှၤတၢ်ချၢဧါန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်ဒ်န့ၣ်လီၤ. အဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တၢ်ကစီၣ်န့ၣ် ယဟံးန့ၢ်လၢအဝဲ Karen United အ page အပူၤန့ၣ်လီၤ. အဝဲစံးဝဲဒၣ်ဒ်လဲၣ်န့ၣ် ပှၤကွဲးဒၣ်စီၤပၤကလီၢ်ၡ့တဂၤန့ၣ် ကွဲးဒၣ် article ပာ်ဒိလံာ်ဖျိရၤ တဂၤန့ၣ် စံးဝဲဒၣ်ဒ်လဲၣ်န့ၣ် ခီဖျိလၢပယီၤအသုးသ့ၣ်တဖၣ်န့ၣ် မ့ၢ်ကွၢ်က့ၤလၢမြဝတီ တောင်ဘက် တခီပၤန့ၣ် အတၢ်ဟူးတၢ်ဂဲၤန့ၣ် အိၣ်ကဒၣ်ထဲဝီၤလ့ၣ် ဗျူဟာကုန်း တတီၤန့ၣ်လီၤ. ထံသၢလဲၣ်ဝီၤလ့ၣ် ဗျူဟာကုန်း တတီၤန့ၣ်လီၤ. ဒီးဖဲလၢအဝဲန့ၣ်န့ၣ် အိၣ်ဝဲဒၣ်လၢထံသၢလဲၣ်ဝီၤလ့ၣ် ဗျူဟာကုန်း အဝဲန့ၣ်ဒီး ပယီၤအသုးသ့ၣ်တဖၣ်န့ၣ် အဝဲမ့ၢ်တဲလဲၣ်တဲတဲန့ၣ် ဘၣ်ဆၣ်သနာ်က့န့ၣ် အဝဲအကးက့ ပကတဲလၢ ပဟူးက့ဒုတန့ၢ်ဒံးဘၣ်မး အကးက့သ့ၣ်တဖၣ်န့ၣ် တၢ်မၤန့ၢ်အီၤခဲလၢာ်လံ. ဒီးလၢတၢ်မၤန့ၢ်အီၤဒ်န့ၣ်အဃိသတးဒီး အဝဲသ့ၣ်တဖၣ်န့ၣ် ဟ့ၣ်ဂံၢ်ဘါလိာ်အသးလၢမနုၤအဃိလဲၣ်န့ၣ် ကဘီယူၤန့ၣ် ခးတၢ်လၢမုၢ်ဆါဒီးဆဲးလၢမုၢ်နၤန့ၣ်လီၤ. ဒီးတဲဝဲပှၤတနီၤနီၤတဲလိာ်ကွဲဝဲဒၣ်မ့ၢ်ဂ့ၤ တဲနီၢ်ကီၢ်တၢ်မ့ၢ်ဂ့ၤ ပှၤကွဲးလံာ်တဂၤဟီဒုးစံးဝဲဒၣ်လၢ ဘၣ်သ့ၣ်သ့ၣ်လၢကဘီယူၤန့ၣ် ခးဝဲဒၣ်ဒ်သိးမူခိၣ်စူၤလီၤအသိးန့ၣ်လီၤ. ဒီးပယီၤအသုးသ့ၣ်တဖၣ်န့ၣ် စံးဝဲဒၣ်ဒ်လဲၣ်န့ၣ် အဝဲအိၣ်ဝဲဒၣ်လၢတၢ်မဲာ်ညါသ့ၣ်တဖၣ်န့ၣ် စံးမ့ၢ်အီၤန့ၣ် ပာ်ဖျါဝဲဒၣ်လၢ ခီပညီဒ်သးလိၣ်ဘၣ်အသိး ပကတဲတၢ်ပီးတၢ်လီ တၢ်စုကဝဲၤ တၢ်အီၣ်တၢ်အီ ဒီးတၢ်လၢအလိၣ်ဘၣ်သ့ၣ်တဖၣ်န့ၣ် အဝဲ ပှၤဆှၢန့ၢ်အီၤတုၤခဲလၢာ်လီၤ. ဒီးပှၤကိးဂၤဒဲးသ့ၣ်ညါလီၤ. တၢ်လီၢ်ဝဲန့ၣ်န့ၣ် မ့ၢ်တၢ်လၢအရ့ဒိၣ်လၢပယီၤကဟ့ၣ်ဝဲဒၣ်သ့ၣ်ခၣ်ဂီၢ်လီၤ. ဒီးတိၢ်လၢာ်ဝဲဒၣ်အကျိချံမျိာ်သၣ်သ့ၣ်တဖၣ်အါမးန့ၣ်လီၤ. ဒီးလၢအဝဲန့ၣ်တိၢ်လၢာ်ဝဲဒၣ်အကျိချံမျိာ်သၣ်သ့ၣ်တဖၣ်ဒ်န့ၣ်အဃိသတးဒီး နမ့ၢ်ကွၢ်က့ၤလၢအပူၤကွံာ်ဖဲသုးခိၣ်အဲၣ်စ့ဝါ သုးခိၣ်ဒးဘီထီၣ်ဝဲဒၣ်အူကြ့ၣ်ထၣ်အဆၢကတီၢ်န့ၣ် အဝဲပှၤထီၣ်တန့ၢ်လၢၤဘၣ်ဒီးအဝဲန့ၣ်န့ၣ် က့ၤမၤက့ၤဝဲဒၣ် တၢ် ခီပညီန့ၣ် ပျးက့ၤဝဲဒၣ်တၢ် ခီပညီန့ၣ် ပကတဲတၢ်ဂီၤမူ လၢအကိးဝဲဒၣ်လၢ ပကတဲလဲၣ်န့ၣ် သးပ့ၤနီၣ်တကဲး အဝဲန့ၣ်န့ၣ် က့ၤမၤက့ၤဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် အဝဲဝီၤလ့ၣ်ဗျူဟာစ့ၢ်ကီးန့ၣ် အဝဲက့ၤ ခီပညီန့ၣ် ဆၢကတီၢ်ခဲအံၤန့ၣ် အဝဲရဲၣ်ကျဲၤဝဲဒၣ် ဒိၣ်ဒိၣ်မုၢ်မုၢ်လီၤ. ဒီးအဝဲန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ် ဒီးကဘီယူၤန့ၣ် တပတုာ်နီတကဲးဘၣ်. ဒီးအဝဲန့ၣ်န့ၣ် ဒ်သိးလၢအဝဲန့ၣ် ဝီၤလ့ၣ်ဗျူဟာမ့ၢ်လီၤဘၣ်ဖဲလံန့ၣ် လၢမြဝတီနာ်က့န့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ် ဒီးတၢ်ဘၣ်ယိၣ်ဘၣ်ဘီန့ၣ် အိၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ဒ်န့ၣ်အဃိသတးဒီး အဝဲန့ၣ် အသုးကျိၤသုးကိၣ် ပကတဲလၢ reinforcement ခီပညီန့ၣ် အသုးလၢကမၤပှဲၤက့ၤဝဲဒ်သိးအလဲၤကတုၤလၢဝီၤလ့ၣ်အဂီၢ်န့ၣ် ခဲအံၤန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဖဲမ့လဲပၣ်ပလူ သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးမ့ၢ်ကွၢ်က့ၤလၢဝီၤလ့ၣ်ဗျူဟာန့ၣ် အဝဲအသုးမုၢ်သံၣ်ဘိ လၢအဝဲန့ၣ်န့ၣ် ကလဲၤနုာ်လီၤဝဲဒၣ်ဆူ ပကတဲလၢ ခီပညီကနုာ်လီၤဝဲဒၣ်ဆူ အဝဲန့ၣ်သ့ၣ်ဘီဘိမ့ၢ်ဂ့ၤ ဝီၤလ့ၣ်အဂီၢ်ဒီး မ့ၢ်ဝဲဒၣ်တၢ်လၢကၠီစုဒံး ဒီးယံၤဝဲဒၣ်ဖးဒိၣ်ဒ်န့ၣ်လီၤ. ဒီးလၢတၢ်န့ၣ်အဃိသတးဒီး လၢတသီခံသီကတီၢ်ပူၤန့ၣ် ပယီၤအသုးသ့ၣ်တဖၣ်န့ၣ် ခးလီၤဝဲဒၣ်တၢ်လၢကျိဖးဒိၣ်မ့ၢ်ဂ့ၤ ခးဝဲဒၣ်လၢကဘီယူၤမ့ၢ်ဂ့ၤ ဒီးပထံၣ်ဘၣ်လၢ ပှၤဟံၣ်ပှၤဃီသ့ၣ်တဖၣ် ပှၤဒၢပှၤလီၢ်သ့ၣ်တဖၣ်န့ၣ် အူထီၣ်ဝဲဒၣ် အါအါဂီၢ်ဂီၢ်စ့ၢ်ကီးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တမ့ၢ်ထဲဝီၤလ့ၣ်တတီၤဘၣ် ပထံၣ်ဘၣ်လၢ ကီၢ်သူလ့ၤဒီတဘ့ၣ်ညါ သုးက့ယဲၢ် သုးက့သၢန့ၣ် အနးကတၢၢ်လီၤ. အဝဲန့ၣ်န့ၣ် ခဲအံၤန့ၣ် ပယီၤအသုးသ့ၣ်တဖၣ်န့ၣ် ခးဝဲဒၣ်တၢ်လၢကဘီယူၤဒိၣ်ဒိၣ်မုၢ်မုၢ် ဒီးအဝဲန့ၣ်ခးဝဲဒၣ်လီၤ ပကတဲလီၤဝဲဒၣ်လၢ ကၠိပူၤကီၢ်ပူၤမ့ၢ်ဂ့ၤ လၢသီခါဖၠၣ်မ့ၢ်ဂ့ၤ လၢသရိာ်ကၠိမူၤမ့ၢ်ဂ့ၤန့ၣ်လၢာ်လီၤ. ဒီးပမ့ၢ်ကွၢ်က့ၤလၢသုးခိၣ်ထိမၠါနဲၣ်အတၢ်ကတိၤခီန့ၣ် ပှၤတဖုပှၤတကရၢလၢအကိးလီၤသးလၢပဒိၣ် ဒီးပှၤတဖုပှၤတကရၢကိးလီၤသးလၢ အဲၣ်အပှၤကလုာ် ပှၤတဖုပှၤတကရၢကိးလီၤသးလၢ ပှၤအဲၣ်ထံကီၢ်န့ၣ်လီၤ. ဘၣ်ဆၣ်သနာ်က့ခီန့ၣ် နကဲပှၤလၢအဲၣ်ထံကီၢ်လီၤ. ဘၣ်ဆၣ်သနာ်က့ တၢ်စုကဝဲၤလၢနသူဝဲဒၣ်လၢ ကမျၢၢ်အဂီၢ်သ့ၣ်တဖၣ်န့ၣ် ဘၣ်မနုၤအဃိနခးအံၤကမျၢၢ်လဲၣ်န့ၣ် အဝဲတၢ်သံကွၢ်သံဒိးသ့ၣ်တဖၣ်န့ၣ် ကအိၣ်ထီၣ်ဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ လၢတၢ်ဂ့ၢ်န့ၣ်အဃိသတးဒီး ပယီၤသ့ၣ်တဖၣ်ဒုး တမ့ၢ်ထဲပှၤကညီတတီၤဘၣ်, လၢကဆ့ၣ်မ့ၢ်ဂ့ၤ လၢကရံၣ်နံၣ်မ့ၢ်ဂ့ၤန့ၣ် အဝဲမၤန့ၢ်က့ၤ ခီပညီန့ၣ် မၤဝဲဒၣ် သူဝဲဒၣ်ပကတဲလၢ operation န့ၣ် ကဲထီၣ်ဝဲဒၣ်တၢ်တမံၤဃီန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢသုးက့တၢဟီၣ်ကဝီၤလီၤ. သုးက့တၢန့ၣ် တၢ်ဘီစခါန့ၣ် အဝဲတၢ်ပၢ်စခါန့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် အသုးကျိၤသ့ၣ်တဖၣ်န့ၣ် ထီၣ်ဝဲဒၣ်အါအါဂီၢ်ဂီၢ်, ဒီးဒ်သိးတၢ်သုတလီၤကွံာ်ဝဲဒၣ်တဂ့ၤဒီး တၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ်, ဒီးပယီၤအသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤ ဒီးအဝဲကတၢ်လီၤပြံလီၤပြါ ဘၣ်သံဘၣ်ပှၢ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးလၢတၢ်ဘီစခါစ့ၢ်ကီးန့ၣ် ပယီၤသုးသ့ၣ်တဖၣ်န့ၣ် တိၢ်သံအသး ဒီးတိၢ်နါတိၢ်ဖှီၣ်အသး ဒီးပကတဲလၢတၢ်ဖးနးမ့ၢ်နီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ် ပကတဲတၢ်ဒုးတၢ်ယၤတၢ်သံတၢ်ပှၢ်ဒိၣ်ဒိၣ်မုၢ်မုၢ်လီၤ. လၢဘၣ်ကွၢ်ဆၢၣ်မဲာ်ဒ်န့ၣ်အဃိသတးဒီး ပှၤကွဲးဒၣ်တဂၤန့ၣ် တဲဝဲဒၣ်လၢ ပကတဲ PDF KNLA တပၤစ့ၢ်ကီးန့ၣ် အဝဲန့ၣ်န့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးနာ်က့န့ၣ် အိၣ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢ တၢ်ခူသူၣ်အပူၤ လၢတၢ်လီၢ်တနီၤနီၤန့ၣ် အဝဲပယီၤန့ၣ် ဒုးဒၣ်လၢမျိာ်စၢ်မ့ၢ်ဂ့ၤ, ဒုးဒၣ်လၢမျိာ်မ့ၢ်ဂ့ၤ, ဒုးဒၣ်လၢကဘီယူၤမ့ၢ်ဂ့ၤ, ဒုးဒၣ်လၢ jet မ့ၢ်ဂ့ၤ ကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ကလုာ်ဒူၣ်ဖိန့ၣ် သူဒၣ်ဖဲအမီၢ်နီၢ်မၢၢ်လီၤလၢ 16 ပကတဲ AK AR မီထၣ်ဖိလီၤ. ဘၣ်ဆၣ်သနာ်က့န့ၣ် တၢ်မၤနၢၤအိၣ်ဒီဒူၣ်လၢ အတပာ်ဖျါဝဲဒၣ်န့ၣ် အိၣ်စ့ၢ်ကီးန့ၣ်လီၤ. တၢ်ကစီၣ်ပာ်ဖျါဒၣ်ဒ်န့ၣ် ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢတလါညါအံၤအတီၢ်ပူၤန့ၣ် ပယီၤအသုးကျိၤသ့ၣ်တဖၣ်န့ၣ် ထိက့ၤဝဲဒၣ်သုးကျိၤန့ၣ် ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်အဃိသတးဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ် မၤန့ၢ်က့ၤဝဲဒၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ပထံၣ်ဘၣ်လၢ ချင်းပြည်နယ် န့ၣ် ဖလါ မြို့သစ်တိုက်ပွဲ န့ၣ် ပထံၣ်ဘၣ်လၢ ပယီၤအသုးန့ၣ်က့ၤမၤန့ၢ်ဝဲဒၣ်တၢ်လီၢ်တၢ်ကျဲဖဲန့ၣ်, ဒီးတကးဒံးဘၣ်န့ၣ် ပထံၣ်ဘၣ်လၢ အဝဲဖဲမဟါတနံၤန့ၣ် တၢ်ကစီၣ်လၢပယီၤအ Telegram ပူၤ အ့ဒီး အ့ဒီးလၢအဝဲ KIA KIO ဒီးအဝဲန့ၣ် PDF သ့ၣ်တဖၣ်မၤန့ၢ်ဝဲန့ၣ် ဖဲမဟါတနံၤန့ၣ် ပယီၤအသုးသ့ၣ်တဖၣ်န့ၣ် က့ၤမၤန့ၢ်ကဒါက့ၤဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်လီၤဆီတခါန့ၣ် လၢကဆ့ၣ်ကီၢ်ခဲန့ၣ် တၢ်မြစ်ကြီးနားဝ့ၢ်အဒိၣ်ကတၢၢ်လၢအ့ဒီး sorry အဝဲဗန်းမော်န့ၣ် ခဲအံၤန့ၣ် တၢ်တတဲလၢအဂ့ၢ်ဘၣ် မ့ၢ်တၢ်အိၣ်သးဒ်လဲၣ် တၢ်မၤသးဒ်လဲၣ်န့ၣ် အဝဲပှၤတသ့ၣ်ညါလၢအဂ့ၢ် တၢ်ကစီၣ်တပာ်ဖျါနီတပူၤဘၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပှၤတနီၤနီၤအဲၣ်ဒိးသူသးဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယထံၣ်ဘၣ်လၢအဝဲတၢ်ကစီၣ်လၢ People's Spring အပူၤန့ၣ်လီၤ. အဝဲကွဲးဒၣ်လၢအမဲရကၤ DVB စ့ၢ်ကီးန့ၣ် ကွဲးဖျါဒၣ်န့ၣ်လီၤ. ပယီၤအသုး sorry အဝဲ Iran အသုးခိၣ်လၢအဝဲပကတဲလၢသဘၣ်ပတံၣ် တၢ်မနုၤလဲၣ် ဂၤမံၤနံၤအဖိခွါန့ၣ် အဝဲပာ်ဖျါစ့ၢ်ကီးဝဲဒၣ်လၢ တဲဝဲဒၣ်အမဲရကၤန့ၣ် ဆါဆါဘျါဘျါစ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် Donald Trump ဒီးအဝဲ တၢ်တခါတခါဒီး အဝဲမ့ၢ်တဲဝဲဒၣ်န့ၣ် တဲဝဲဒၣ် ယိယိဖိ, ရှံရှံဖိ, ရှဲရှဲဖိ, လၢတၢ်အိၣ်သးန့ၣ် ကါအံၤကါအံၤလီၤ, တၢ်အိၣ်သးန့ၣ်ဒ်အံၤဒ်အံၤလီၤ. ဘၣ်ဆၣ်သနာ်က့န့ၣ် အဝဲပထံၣ်ဘၣ်လၢ Iran အပှၤဘၣ်မူဘၣ်ဒါအခိၣ်ဖးဒိၣ်တဂၤန့ၣ် စံးဝဲဒၣ်လၢ တၢ်ကဲထီၣ်အသးဒ်သၢပျၢၤန့ၣ် အဝဲအမဲရကၤအသုးန့ၣ်မ့ၢ်ဝဲဒၣ်သုးတဖုလၢအရှုံးလံ, သုးတဖုလၢအဃၣ်လံ, လၢတၢ်ဂ့ၢ်အကလုာ်ကလုာ်န့ၣ်လီၤန့ၣ် အဝဲတဲဝဲဒၣ် ဟ့ၣ်ဝဲဒၣ်မးဆဲဒ်န့ၣ်လီၤ. ဘၣ်ဆၣ်သနာ်က့ဟီန့ၣ် တၢ်ဂ့ၢ်တၢ်ကျိၤလၢအပိာ်ထွဲဒၣ်ခံန့ၣ် တၢ်မနုၤလဲၣ်န့ၣ် ပယီၤအသုး sorry ယမ့ၢ်တဲဒၣ်ယက့ၤတူၢ်လိာ်ပယီၤတခါ, အဝဲ Iran ခီန့ၣ် ခဲအံၤတၢ်ကွၢ်ဆၢၣ်မဲာ်အသီအိၣ်တခါ ခီဖျိလၢအဝဲန့ၣ်န့ၣ် အမဲရကၤပ့ဃာ်ဝဲဒၣ် Hormuz အဝဲထံယွၤကျိၤ အဃိသတးဒီး အသိန့ၣ်ဟးထီၣ်ဝဲဒၣ်တန့ၢ်တသ့ဆူပှၤထံပှၤကီၢ်ဘၣ်န့ၣ်လီၤ. သိဟးထီၣ်ဝဲဒၣ်တသ့တန့ၢ်ဘၣ်အမဲာ်ညါဒီး ကဲထီၣ်ဝဲဒၣ်တၢ်ကီတၢ်ခဲ လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးဘၣ်မနုၤဃိလၢအကဲထီၣ်တၢ်ကီတၢ်ခဲလဲၣ်န့ၣ် သိလၢအပာ်တ့ၢ်ဃာ်ဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် တအိၣ်လၢၤဘၣ်. ဒီးသိလၢကပာ်တ့ၢ်ဝဲကဆါဝဲဆူထံဂုၤကီၢ်ဂၤဒီး ပှၤလဲၤဟံးဝဲတသ့တဘိးစ့ၢ်ကီးဘၣ်. ဒီးလၢတၢ်ဂ့ၢ်န့ၣ်အဃိသတးဒီး တၢ်လၢသိန့ၣ် တၢ်ကွဲးအသးဖဲဟီန့ၣ် ကွဲးဒၣ်လၢ သိန့ၣ်အဝဲဟဲထီၣ်လီၤ. နမ့ၢ်တုၤလၢနတဟံးလၢအီၤဘျီန့ၣ် အဝဲမ့ၢ်ပတုာ်ဝဲအသးန့ၣ် ဟါမၢ်လီၤ. လၢဟါမၢ်ဒ်န့ၣ်အဃိသတးဒီး အဝဲ ကဲထီၣ်ဝဲဒၣ်တၢ်ကီတၢ်ခဲလီၤ. အဃိသတးဒီးအခဲအံၤန့ၣ် တဲဝဲဒၣ်လၢ အမဲရကၤ ပ့ဃာ်ဝဲဒၣ်ဒ်န့ၣ်အဃိသတးဒီး Iran အပှၤဘၣ်မူဘၣ်ဒါတနီၤနီၤန့ၣ် ဆိကမိၣ်ဝဲဒၣ်လၢ ခါဆူမဲာ်ညါန့ၣ် ဒ်သိကဟဲပၢၢ်ထီၣ်ဒ် သိကလဲၤရၢသးကန့ၢ်ဒ်အဂီၢ်န့ၣ် ဆိကမိၣ်ထီၣ်ဝဲဒၣ်လၢသိဝဲန့ၣ် မ့ၢ်ပကဘၣ် ခီပညီမ့ၢ်ပကဘၣ် ဒွဲၣ်အူကွံာ်အီၤ ခီပညီန့ၣ် ထုးထီၣ်ထုးထီၣ်ဝံၤဒီးလိလီၤ ဒွဲၣ်အူဝံၤ ဝံၤထုးထီၣ်ကဒီး ထုးထီၣ်ထုးထီၣ် လိလီၤဒွဲၣ်အူကွံာ်န့ၣ်ဧါန့ၣ် အဝဲမ့ၢ်ဝဲဒၣ်တၢ်တခါလၢ အဝဲပှၤကွဲးလံာ်တဂၤ မ့ၢ်ထဲလဲၣ်တမ့ၢ်ထဲလဲၣ်ဒီး ပှၤကွဲးလံာ်ကွဲးဝဲဒၣ်ဒ်လီၤဒီး အဝဲ ကွဲးဝဲဒၣ်ဟ့ၣ်ဝဲဒၣ် မးဆဲး ခီပညီဟ့ၣ်ဝဲဒၣ်တၢ်ပနီၣ်ဒ်န့ၣ်န့ၣ်လီၤ. အဝဲတခါ ဒီးဆူညါတခါန့ၣ် အဝဲ Iran, sorry, အဝဲန့ၣ် အမဲရကၤနာ်က့န့ၣ် တဘျီတခီၣ်န့ၣ် တဘျီတခီၣ်ဒ်သိးဖုထြၢန့ၣ် တဘျီတခီၣ်မ့ၢ်ပာ်ဒိၣ်သးဘၣ် မ့ၢ်ဆ့ဆီပှၤလါဆံးန့ၢ်အီၤဧါ, ခီဖျိလၢအဝဲမၤဝဲဒၣ် ပကတဲလၢ economy အဝဲန့ၣ် tariff မ့ၢ်နီၤ, economy tariff အဃိသတးဒီး ပထံၣ်ဘၣ်လၢထံကီၢ်လၢအမ့ၢ်ဝဲဒၣ် Italy ဒီး Spain န့ၣ် အဝဲဒၣ်တကနၣ်ဃုာ်လၢၤအီၤဘၣ်, လၢ NATO စ့ၢ်ကီးန့ၣ် အတၢ်တကနၣ်ဃုာ်အီၤလီၤစှၤန့ၣ်လီၤ. ဘၣ်ဆၣ်ဒီးလၢတၢ်ဒုးတၢ်ယၤအဂီၢ်ဝဲန့ၣ် ဖဲမဟါတနံၤန့ၣ် အဝဲ Washington DC ပှၤသံကွၢ်အီၤဘၣ်ဃးလၢ တၢ်အိၣ်သးဝဲဒီးအဝဲတဲဖျါအီၤစ့ၢ်ကီးဝဲဒၣ် ဆိကမိၣ်သးဒၣ်တၢ်တိာ်ဘၣ်ကအိၣ်စ့ၢ်ကီးလီၤ. အဝဲတဲဝဲဒၣ်ဒ်လဲၣ်န့ၣ် တၢ်လၢ ပကတဲ Italy ဒီးပကတဲ Spain န့ၣ် လၢ Joe Biden အစိၤန့ၣ် ပှၤမၤစၢၤအီၤလၢ ပကတဲ dollar လၢ billion billion အ billion 300 ဘျဲၣ်မ့ၢ်နီၤ, 300 ဘျဲၣ်ဒီးတုၤလၢ 500 အဘၢၣ်စၢၤန့ၣ်လီၤ. ဘၣ်ဆၣ်သနာ်က့ခဲအံၤမၤဒ်ဒုးတသ့ဘၣ်န့ၣ် တဲဖျါဝဲဒၣ်စ့ၢ်ကီးန့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် တၢ်အိၣ်သးဒ်န့ၣ်အဃိသတးဒီး ခီဖျိလၢတမၤစၢၤ NATO ဘၣ်အဃိသတးဒီး လၢတၢ်အိၣ်သးဒ်အံၤအဃိသတးဒီး အဝဲကဲထီၣ်က့ၤဝဲဒၣ်တၢ်တခါလၢ အတၢ်ကွၢ်ဆၢၣ်မဲာ်စ့ၢ်ကီးန့ၣ်လီၤ. NATO တဟ့ၣ်အီၤ airline, NATO တဟ့ၣ်အီၤ တၢ်လီၢ်တၢ်ကျဲဘၣ်အဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် အဂၤတခါန့ၣ် တၢ်အိၣ်သးဒ်အံၤအဃိသတးဒီး အမဲရကၤန့ၣ် မ့ၢ်ကွၢ်ထံက့ၤလၢသုးမုၢ်သံၣ်ဘိလၢဟးဆီလီၤသးလၢပှၤထံပှၤကီၢ် တဘ့ၣ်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 န့ၣ် အိၣ်ဝဲဒၣ်လၢပှၤလၢကထိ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 ဘၣ်ဆၣ်ဒီး လၢ EU အကိညါပူၤန့ၣ် ခဲအံၤဆီလီၤသုးမုၢ်သံၣ်ဘိန့ၣ် အါကတၢၢ်န့ၣ် အိၣ်ဝဲဒၣ်လၢပကတဲ Germany အပူၤလီၤ. အပှၤန့ၣ်လၢညါန့ၣ် အိၣ်ဝဲဒၣ်လၢပှၤ 600,000 ဘျဲၣ်, နခဲအံၤန့ၣ်န့ၣ် ကအိၣ်ကဒါဖဲပှၤ 300,000 ဘျဲၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ဖဲမဟါတနံၤန့ၣ် အဝဲ ပထံၣ်ဘၣ်လၢအဝဲထံၣ်လိာ်တဲသကိးဒၣ်ဒီး British န့ၣ် မ့ၢ်စ့ၢ်ကီးဝဲဒၣ်တၢ်တခါလၢအတၢ်ဂ့ၤလၢအဂီၢ်လီၤ. ဘၣ်မနုၤဃိလဲၣ်န့ၣ် ဆၣ်လံၣ် အဝဲစီၤပၤဆၣ်လံၣ်မ့ၢ်နီၤ အဝဲထံၣ်လိာ်အသးဒီးတဲသကိးတၢ် ဘၣ်ထွဲဘၣ်ဃးဒီးအမဲရကၤ ဒီး British အတၢ်ဖံးသကိးမၤသကိးန့ၣ် အိၣ်ဝဲဒၣ်နံၣ်လၢ 200 ဘျဲၣ်လံ, ဒီးမ့ၢ်ဝဲဒၣ်သိၣ်မှံ လၢအဘူးအတံၢ် ဒီးမ့ၢ်ဝဲဒၣ်သိၣ်မှံလၢအဝဲန့ၣ်မၤသကိးတၢ်ဘူးဘူးတံၢ်တံၢ် ကအိၣ်ဒီးအဝဲန့ၣ်တၢ်မၤနၢၤအဂီၢ်န့ၣ်လီၤ. လၢတၢ်ကဃၢသးဒီးထံၣ်လိာ်အသးဒီးပထံၣ်ဘၣ်လၢအဝဲသ့ၣ်တဖၣ်န့ၣ် အိၣ်ဒီးတၢ်အီၣ်တၢ်အီတၢ်ရဲၣ်တၢ်ကျဲၤတဲသကိးတၢ် တခါတခါစ့ၢ်ကီးန့ၣ် ပာ်ဃုာ်ပာ်ဂီၢ်ဝဲဒၣ်န့ၣ်လီၤ. ဒီးပကွၢ်လၢပာ်ဃုာ်ပာ်ဂီၢ်ဝဲဒၣ်ဒ်န့ၣ်အဃိသတးဒီး Trump စ့ၢ်ကီးန့ၣ် အဝဲတ့ၢ်က့ၤတဲအါထီၣ်က့ၤဝဲဒၣ်ဒီး ဘၣ်ထွဲဘၣ်ဃးဒီး Iran အတၢ်ဂ့ၢ်စ့ၢ်ကီးတကဲးတမှဲန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢ Ukraine ဒီး Russia လီၤ. Ukraine န့ၣ် ဒ်ပယတဲမဟါကိၣ်လၢအဝဲ ပှၤကွဲးဝဲဒၣ်လံာ်ဖိးရၤတဂၤစံးဝဲအသိးလီၤ. ခဲအံၤန့ၣ် Ukraine န့ၣ် တၢ်စုကဝဲၤအပတီၢ်န့ၣ် ထီထီၣ်မးထီထီၣ်လီၤ. ဒီးအဃိသတးန့ၣ်န့ၣ် ခဲအံၤန့ၣ် ခးဝဲဒၣ် Iran, sorry, ခးဝဲဒၣ် ပကတဲလၢခးဝဲဒၣ် Russia မ့ၢ်နီၤ, ခးဝဲဒၣ် Russia န့ၣ် တုၤလၢအတၢ်လီၢ်တၢ်ကျဲဒ်သိးအကဘီယူၤပျီမ့ၢ်ဂ့ၤ, ဒီးအတၢ်လီၢ်တၢ်ကျဲဒ်သိးလၢ တိၤလၢဖီမ့ၢ်ဂ့ၤ, တၢ်လၢအရ့ဒိၣ်သ့ၣ်တဖၣ်န့ၣ် အဝဲခးဝဲဒၣ် ဘၣ်ကံဘၣ်ဂီၢ်စ့ၢ်ကီးလီၤ ကစီဒီလီၤ. အဃိသတးန့ၣ်ဒီး အဝဲမ့ၢ်တၢ်တခါလၢပှၤကွဲးဒၣ် Sweden ဖိတဂၤ, အဝဲန့ၣ် Denmark ပှၤ Denmark အဝဲန့ၣ်န့ၣ် ပှၤဟံးတၢ်ကစီၣ်တဂၤ ကွဲးပာ်ဖျါဒၣ်လၢ တၢ်ဝဲဒ်န့ၣ် တမ့ၢ်တၢ်ကလိာ်ကလာ်လၢ EU အဂီၢ်စ့ၢ်ကီးဘၣ်န့ၣ်လီၤန့ၣ် အဝဲ တၢ်ကစီၣ်ပာ်ဖျါဒၣ်န့ၣ်စ့ၢ်ကီးန့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးတဲလၢ ဆၢကတီၢ်ခဲအံၤန့ၣ် ခီဖျိလၢပယီၤအသုးသ့ၣ်တဖၣ်န့ၣ် ကဘၣ်ခးဝဲဒၣ်တၢ်လၢကဘီယူၤလီၤ. နာ်က့ဒီး ကဘၣ်တ့ဂုာ်လိာ်အီၤကဘီယူၤပျီဒ်သိးအတၢ်မ့ၢ်ဘူးဒီးဟဲက့ၤဒီးဘူးလဲၤခးတၢ်ဒီးလိာ်တၢ်ဆၢကတီၢ်ချုး ခီပညီဟ့ၣ်ဝဲဒၣ် target ကဘၣ်ချ့အဂီၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ် ဟူးဂဲၤဝဲဒၣ်ဒ်သိး ပကတဲလၢဒဝဲၢ်, ဒဝဲၢ်န့ၣ် အဝဲခဲအံၤန့ၣ် ဒုးအိၣ်ထီၣ်ဝဲဒၣ်တၢ် ခီပညီန့ၣ် ကဘီယူၤပျီလၢအသီတဘ့ၣ်, ခီဖျိလၢဒုးအိၣ်ထီၣ်ဝဲဒၣ်ကဘီယူၤပျီအသီတဘ့ၣ်အဃိသတးန့ၣ်န့ၣ် ဘၣ်သံဝဲဒၣ်ပှၤဟီၣ်ခိၣ်လီၢ်ကပံာ်လီၢ် ပှၤဟံၣ်ပှၤဃီ ဒီးမီၤဆူၣ်ကွံာ်ဝဲဒၣ် ဒူဖိသဝီဖိသ့ၣ်တဖၣ်န့ၣ်အိၣ်စ့ၢ်ကီးန့ၣ်လီၤ. ဒီးတၢ်ဘၣ်ထွဲဘၣ်ဃးလၢကတ့အီၤကဘီယူၤပျီခီဒီး ပှၤအါဂၤသူသးဝဲန့ၣ် ကမ့ၢ်ဝဲဒၣ်ထိဝဲဒၣ်လက်မဒီး Russia လၢကဒုးအိၣ်ထီၣ်ဝဲဒၣ်စံဖီအသီအဂီၢ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်ဒီးမ့ၢ်ဝဲဒၣ်တဝီဖိန့ၣ်ထီဘိန့ၣ် အဝဲကဘၣ်ကွၢ်ဆၢၣ်မဲာ်က့ၤဒီး ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ပျံၤတၢ်ဖုးသ့ၣ်တဖၣ်ဒိၣ်ဒိၣ် ဒူဖိသဝီဖိသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်က့ၤဒီး တၢ်ကီတၢ်ခဲတၢ်ကိၢ်တၢ်ဂီၤ ဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်ဆၣ်ဒီးမ့ၢ်ကွၢ်က့ၤလၢ တၢ်လၢ ပယီၤန့ၣ်ထီဘိန့ၣ်သူလီၤတၢ်ဖံးတၢ်မၤဝဲန့ၣ်လီၤ. အဝဲထီဒါပှၤမၤလဲၤအီၣ်ကီၢ် က့ၤသူဝဲဒၣ် ပှၤမၤလဲၤအီၣ်ကီၢ်သနူ ထီဒါဝဲဒၣ် ပှၤလၢအတၢ်မၤနၢၤအီၣ်ဃီၤ ဒီးက့ၤသူဝဲဒၣ်ပှၤမၤနၢၤအီၣ်ဃီၤတၢ်သနူန့ၣ်လီၤ. ဒီးအဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး ဒီးပကဘၣ်ထၢနုာ်လၢပခိၣ်နူာ်ပူၤန့ၣ်လီၤ. ပယီၤန့ၣ် အတတီဒီးပယီၤဘၣ်. ဒီးပယီၤန့ၣ် အတတီဒီးကလုာ်ဒူၣ်ဖိဘၣ်. ဒီးပယီၤန့ၣ် အတတီဒီးအမဲရကၤဘၣ်. ဒီးပယီၤန့ၣ် အတတီဒီးဖုၣ်ခီၣ်ဘၣ်. ပယီၤန့ၣ် မုၢ်တနံၤန့ၣ် တတီဒီး အဝဲန့ၣ် ပကတဲတရူးဘၣ်န့ၣ်သ့လီၤ. ဘၣ်မနုၤဃိလဲၣ်န့ၣ် တတီဒီးဖုၣ်ခီၣ်ဘၣ်, တတီဒီး British ဘၣ်, တတီဒီးပှၤနီတဂၤဘၣ်. ဒီးကစၢ်ကဒဲကဒဲဒၣ်လဲာ်န့ၣ် အဝဲတတီလိာ်အသးဘၣ်န့ၣ်လီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါဟီဒုး ယအဲၣ်ဒိးတဲဒၣ်ပှဲၤလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.